တၢ်လၤကပီၤမ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. South Africa အကိတိာ်ခိၣ်ကျၢၢ် လၢအမံၤမ့ၢ်ဝဲဒၣ် Nelson Mandela အဝဲဒၣ်အတၢ်ကတိၤတထံၣ် လၢပာ်ဖျါဝဲဒၣ် ဒီးဒုးသ့ၣ်နီၣ်ထီၣ်က့ၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ဒီးတၢ်ဟ့ၣ်ဂံၢ်ဟ့ၣ်ဘါလီၤ. တဲဝဲဒၣ် တၢ်လၢ ပကတဲဒ်လဲၣ်, သတ္တိရှိတယ်ဆိုတာတဲ့ မကြောက်တာကိုပြောတာမဟုတ်ဘူး, အကြောက်တရားကိုအောင်နိုင်တာ. ပှၤကညီတဂၤလၢအအိၣ်ဒီးတၢ်သးဒူ တၢ်သူၣ်ဒူသးဒူန့ၣ် ပတစံးလၢအဝဲဒၣ်ပျံၤတၢ်တသ့န့ၣ်တမ့ၢ်ဘၣ်. မ့ၢ်အဝဲဒၣ်မၤနၢၤကွံာ်ဝဲဒၣ်ကယဲၢ်တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. သူၣ်ကိၢ်သးဂီၤဒုးအိၣ်ကစီဒီ, ဘၣ်ဆၣ် မ့ၢ်ပှၤတဂၤလၢအမၤနၢၤကွံာ်တၢ်သူၣ်ကိၢ်သးဂီၤသ့ၣ်တဖၣ် အအံၤန့ၣ်မ့ၢ်ဝဲဒၣ် ပှၤလၢအမ့ၢ်ဝဲဒၣ်အ brave, ပှၤလၢအသးဒူ, ပှၤလၢအအိၣ်ဒီးတၢ်သူၣ်ဒူသးဒူန့ၣ်လီၤ. ဒီးတနံၤညါအံၤ ပမ့ၢ်က့ၤကွၢ်က့ၤ ဒ်ကစၢ်ယွၤအကလုၢ်ကထါလၢလံာ်ယိၤဟၣ်အဆၢဒိၣ် 14 အဆၢဖိ 1 န့ၣ်ပာ်ဖျါဝဲဒၣ်, သုဝဲသ့ၣ်အံၤ, ဖဲန့ၣ်အခါဒုးကမ့ၢ်ဝဲဒၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် မ့မ့ၢ်လၢစိၤဆၢကတီၢ်ခဲအံၤန့ၣ် လၢပဝဲဒၣ်ကိးဂၤဒဲးအဂီၢ်လီၤ. သုဝဲသ့ၣ်အံၤ, သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. အမ့ၢ်ဝဲဒၣ်ကစၢ်အကလုၢ်ကထါတတီၤလၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပဝဲပမ့ၢ်ပှၤကညီသ့ၣ်တဖၣ်, ပဝဲပမ့ၢ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ် လၢပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်သ့အဃိဒီး ကစၢ်အကလုၢ်ကထါလၢအမ့ၢ်ဝဲဒၣ် သုတသူၣ်ကိၢ်သးဂီၤတဂ့ၤ. အဃိဒီးတၢ်ဂ့ၢ်အခိၣ်တီ လၢမုၢ်တဂီၤအံၤ ပကမၤလိသကိးမ့ၢ်ဒၣ် သုတသူၣ်ကိၢ်သးဂီၤတဂ့ၤ. ဒီးတလါညါအံၤန့ၣ် ပမ့ၢ်က့ၤကွၢ်က့ၤ မ့ၢ်ဝဲဒၣ် ခရံာ်အိၣ်ဖျဲၣ်အလါ, ဒီးမ့ၢ်လါသးခု, ဒီးမ့ၢ်လါတလါလၢ ပပာ်အီၤဒ်အမ့ၢ်လါလၢအဘၣ်ဆိၣ်ဂ့ၤ, မ့ၢ်ဝဲဒၣ်လါလၢဟဲစိာ်န့ၢ်ပှၤလၢတၢ်ဃူတၢ်ဖိး, တၢ်မုာ်တၢ်ခုၣ်, တၢ်အီၣ်ကူအီပှဲၤ, ဒီးတၢ်လၢတၢ်ပှဲၤသ့ၣ်တဖၣ်အဃိန့ၣ်လီၤ. အဃိဒီး တနံၤညါအံၤ ပမ့ၢ်က့ၤကွၢ်က့ၤကဒီးလၢကစၢ်ယွၤအကလုၢ်ကထါ တၢ်အၢၣ်လီၤအီလီၤသ့ၣ်တဖၣ် စးထီၣ်လၢလံာ် 1 မိၤၡ့ ပာ်ဖျါဝဲဒၣ်လၢပျံၤတၢ်တဂ့ၤ, တဆီဘၣ်တဆီ ပမ့ၢ်က့ၤကွၢ်က့ၤကဒီး လၢကစၢ်ခရံာ်အစိၤဆၢကတီၢ် ပျံၤတၢ်တဂ့ၤ. ဒီးတနံၤညါအံၤ တုၤလၢပစိၤဆၢကတီၢ်ခဲအံၤန့ၣ် ကစၢ်အကလုၢ်ကထါန့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်လၢ ပျံၤတၢ်တဂ့ၤ, fear not, ပျံၤတၢ်တဂ့ၤ. အဃိသတးန့ၣ်ဒီး တနံၤညါအံၤ ပကကွၢ်ကဒါက့ၤ ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်, ဒီးတနံၤညါအံၤ လၢတၢ်သူၣ်ကိၢ်သးဂီၤသ့ၣ်တဖၣ်အံၤန့ၣ် ပကဟးဆှဲးကွံာ်, ဒီးပကဖဲးကွံာ်, ပကမၤဟါမၢ်ကွံာ် ခီဖျိလၢတၢ်ဂ့ၢ်မနုၤသ့ၣ်တဖၣ်လဲၣ်. ပကမၤဂၢၢ်မၤကျၢၤက့ၤ ပသးသမူ အတၢ်လဲၤတၢ် လၢအပူၤဖျဲးဒီး တၢ်သူၣ်ကိၢ်သးဂီၤသ့ၣ်တဖၣ်အံၤ လၢဒ်လဲၣ်. တၢတဘီန့ၣ် ပကမၤလိသကိးတၢ်ဂ့ၢ်ဖိသၢဘီလီၤ. တၢတဘီန့ၣ် တနံၤညါအံၤ သူၣ်ကိၢ်သးဂီၤလၢၤတဂ့ၤ, မ့ၢ်အဂ့ၢ်ဒ်လဲၣ်. ကစၢ်ခရံာ်အိၣ်ဖျဲၣ်ထီၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်တိာ်လၢနဂီၢ်အဃိန့ၣ်လီၤ. ကစၢ်ယွၤအတၢ်တိာ်လၢနဂီၢ်အဃိလီၤ. ပမ့ၢ်ကွၢ်လၢလံာ်မးသဲ အဆၢဒိၣ် 1 အဆၢဖိ 20 ဒီး 21 န့ၣ် ပကထံၣ်ဘၣ်ကစၢ်ယွၤအကလုၢ်ကထါ တၢ်ကွဲးအသး ပာ်ထွဲဒီး ကစၢ်ခရံာ်အိၣ်ဖျဲၣ်အဂ့ၢ်စ့ၢ်ကီးန့ၣ်လီၤ. ပာ်ဖျါဝဲဒၣ် 20 ဒီး 21 န့ၣ် တဲဝဲဒၣ်, ဒီးတၢ်န့ၣ်တဖၣ်ကူၣ်ထီၣ်ဖးလီၤဝဲအဖၢမုၢ်ဒီးကွၢ်ကွၢ်, ကစၢ်ကလုၢ်တဂၤလီၣ်ဖျါထီၣ်အသးလၢအီၤလၢတၢ်မံမီၢ်အပူၤ, ဒီးစံးဝဲဒၣ်, စီၤဒၤဝံးအဖိခွါ စီၤယိၤသးဧၢ, နဟံးန့ၢ်နမါ နီၢ်မၤရံန့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, တၢ်လၢအဒၢထီၣ်ဝဲလၢအပူၤန့ၣ် အိၣ်ထီၣ်ဝဲလၢသးစီဆှံလီၤ. ဒီးကဆံးစၢ်န့ၢ်အဖိခွါ, ဒီးနဘၣ်ယူၢ်အမံၤလၢယ့ၣ်ၡူးလီၤ. အဂ့ၢ်ဒ်အံၤ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢအတၢ်ဒဲးဘးအပူၤလီၤ. တနံၤအံၤကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤ လၢပဝဲနၤယၤအဂီၢ်န့ၣ်လီၤ. လၢတၢ်အုၣ်က့ၤခီၣ်က့ၤပဝဲဒၣ်သ့ၣ်တဖၣ် လၢတၢ်ဒဲးဘးအပူၤအဂီၢ်န့ၣ်လီၤ. အဃိဒီးတနံၤညါအံၤ ပကဘၣ်သးခုကွၢ်, ပသူၣ်ကိၢ်သးဂီၤဒီးပသူၣ်အုးသးအုးန့ၣ် တသ့တန့ၢ်လၢၤဘၣ်. အဃိသတးဒီးပှၤကူၣ်ဘၣ်ကူၣ်သ့တဂၤန့ၣ်တဲဝဲဒၣ်လၢ နတၢ်အိၣ်မူ နမ့ၢ်အဲၣ်ဒိးဒိၣ်ထီၣ်ထီထီၣ်, နတၢ်အိၣ်မူ နမ့ၢ်အဲၣ်ဒိးလၢအဘၣ်လီၤဘၣ်စးန့ၣ် တၢ်အဆိကတၢၢ်လၢနကဘၣ်မၤန့ၣ် ပာ်ကတီၢ်ကွံာ် ဆိကတီၢ်ကွံာ် မ့တမ့ၢ်ဒီး ဟးဆှဲးထုးထီၣ်ကွံာ် တၢ်ပျံၤတၢ်ဖုးသ့ၣ်တဖၣ် လၢအိၣ်လၢနပူၤလၢအဆိန့ၣ်တက့ၢ်. တၢ်ပျံၤတၢ်ဖုးမ့ၢ်အိၣ် စံးတၢ်အခီပညီန့ၣ် တၢ်ပျံၤတၢ်ဖုးမ့ၢ်အိၣ်လၢနပူၤ, မ့ၢ်မဲထီၣ်လၢနပူၤ, ဒီးအဂံၢ်မ့ၢ်စဲၤလၢနပူၤန့ၣ် နတၢ်အိၣ်မူ နမၤတၢ်မနုၤမးတကဲထီၣ်လိၣ်ထီၣ်ဘၣ်. နဘၣ်ပာ်ကတီၢ်ကွံာ်တၢ်ပျံၤတၢ်ဖုးသ့ၣ်တဖၣ် အန့ၣ်မးဒီးနတၢ်အိၣ်မူန့ၣ် ကကဲထီၣ်လိၣ်ထီၣ်န့ၣ်လီၤ. အဃိသတးန့ၣ်ဒီးတနံၤညါအံၤ ပကကွၢ်က့ၤ လၢလံာ်မးသဲ ပာ်ဖျါဝဲဒၣ်လၢတနံၤညါအံၤ ကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤလၢပဝဲဒၣ်သ့ၣ်တဖၣ်အဂီၢ်အဃိဒီး ကစၢ်ယွၤတုၤမ့ၢ်အတၢ်တိာ်အိၣ်ဒီးနၤလံန့ၣ် အဝဲဒၣ် ကွၢ်ထွဲနၤ, အဝဲဒၣ်မၤစၢၤနၤ, ဒီးအဝဲဒၣ်လဲၤတၢ်ဒီးနၤ လၢအတၢ်တိာ်ခဲလၢာ်အပူၤန့ၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိဒီးတဲဝဲဒၣ် ပျံၤတၢ်တဂ့ၤ, ပျံၤတၢ်တဂ့ၤ, ကလူး တဲဝဲဒၣ်လၢပျံၤတၢ်တဂ့ၤ. တနံၤညါအံၤ ပကွၢ်က့ၤ စီၤယိၤသး ဒီးနီၢ်မၤရံ အဝဲသ့ၣ်ခံဂၤ ဒ်ပှၤကညီအသိးန့ၣ် မ့မ့ၢ်ဘၣ်ဖုပှၤသ့ၣ်တဖၣ်လၢပျံၤတၢ်, မ့မ့ၢ်ဘၣ်ဖုပှၤသ့ၣ်တဖၣ်လၢ ဂ့ၢ်လိာ်ဝဲဒၣ်တၢ်အိၣ်သးတခါအံၤန့ၣ် တနံၤညါအံၤ ပဝဲနၤယၤသ့ၣ်တဖၣ် ပကဆဲးလဲၤတၢ်ခါဆူညါဒ်လဲၣ်. တနံၤညါအံၤခီဖျိလၢ စီၤယိၤသးဒီးနီၢ်မၤရံ အဝဲဒၣ်သ့ၣ်တဖၣ်လၢဆိကတီၢ်ကွံာ် တၢ်ပျံၤသ့ၣ်တဖၣ်အဃိဒီး ပကထံၣ်ဘၣ်လၢ တနံၤညါအံၤကစၢ်ခရံာ်အိၣ်ဖျဲၣ်ထီၣ်ဝဲဒၣ်သ့န့ၣ်လီၤ. အဃိဒီးပဝဲနၤယၤသ့ၣ်တဖၣ် ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးဒီး ပအိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် လီၤဆီဒၣ်တၢ် တၢ်လီၤလးသ့ၣ်တဖၣ် မ့ၢ်ကဲထီၣ်အသး တၢ်အဒိၣ်အမုၢ်သ့ၣ်တဖၣ်လၢပတထံၣ်ဘၣ်အီၤသ့ၣ်တဖၣ် မ့ၢ်ကဲထီၣ်အသးန့ၣ် ပပျံၤတၢ်သ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤအကလုၢ်ကထါ တဲပဝဲဒၣ်သ့ၣ်တဖၣ်လၢပျံၤတၢ်တဂ့ၤ. အဃိဒီးပကကွၢ်လၢလံာ်မးသဲအဆၢဒိၣ် 20 အဆၢဖိ 28 န့ၣ် ပာ်ဖျါဝဲဒၣ်ဒ်လဲၣ်. လံာ်မးသဲ အဆၢဒိၣ် 20 အဆၢဖိ 28 န့ၣ် တဲဝဲဒၣ် ဒ်န့ၣ်အသိး ပှၤကညီဖိခွါအံၤတဟဲဘၣ်ဒ်သိးပှၤကမၤအီၤလၢအခ့အပှၤအတၢ်မၤဘၣ်. မ့ၢ်ဒ်သိးအကမၤတၢ်အခ့အပှၤအတၢ်မၤ, ဒီးဟ့ၣ်လီၤအသးလၢပှၤကညီအါဂၤအပှ့ၤန့ၣ်လီၤ. ကစၢ်ယွၤအိၣ်ဒီးတၢ်တိာ်လၢဟ့ၣ်လီၤအဖိခွါအံၤန့ၣ် လၢပဝဲနၤယၤကိးဂၤဒဲးအဂီၢ်, ဒ်သိးဒီးကဟ့ၣ်ဝဲဒၣ်အပှ့ၤ, ကဟ့ၣ်ဝဲဒၣ်အပှ့ၤ လၢပဝဲနၤယၤ လၢတၢ်ပှ့ၤက့ၤပဝဲဒၣ်သ့ၣ်တဖၣ်လၢတၢ်ဒဲးဘးအပူၤအဂီၢ်လီၤ. အဃိဒီး သုးပျံၤသးဖုးတဂ့ၤ, ကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤလၢနၤယၤပဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးပကကွၢ်ကဒီး လံာ်စီဆှံခံတီၤတတီၤလၢလံာ်လူၤကၣ်အဆၢဒိၣ် 19 အဆၢဖိ 10, လံာ်လူၤကၣ်အဆၢဒိၣ် 19 အဆၢဖိ 10 န့ၣ် ပာ်ဖျါဝဲဒၣ်, အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲဒ်သိးအကဃုန့ၢ်ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. ပျံၤတၢ်တဂ့ၤ. တနံၤညါအံၤကစၢ်ယွၤ ဟဲလီၤလၢဟီၣ်ခိၣ်အံၤန့ၣ် မ့ၢ်ဒ်သိးအကဃုပှၤလၢအဟါမၢ်တဖၣ်လီၤ. ဒီးပဝဲနၤယၤကိးဂၤဒဲး တနံၤညါအံၤတၢ်ပျံၤတၢ်ဖုးတၢ်ဘၣ်ယိၣ်သ့ၣ်တဖၣ်အံၤ ပကဆိကတီၢ်တၢ်သူၣ်ကိၢ်သးဂီၤသ့ၣ်တဖၣ် ပကပာ်တ့ၢ်ဒီးပကဆိကတီၢ်, ဒီးတနံၤညါအံၤ ပကအၢၣ်လီၤတူၢ်လိာ် ကစၢ်ယွၤအတၢ်တိာ်လၢပဝဲနၤယၤအဖီခိၣ်န့ၣ်တက့ၢ်. အဃိသတးန့ၣ်ဒီး ပမ့ၢ်ကွၢ်က့ၤလၢလံာ် 1 တံၤမသ့း အဆၢဒိၣ် 1 အဆၢဖိ 15 န့ၣ်, လံာ် 1 တံၤမသ့း အဆၢဒိၣ် 1 အဆၢဖိ 15 န့ၣ် ပာ်ဖျါဝဲဒၣ်, တဲဝဲဒၣ်လၢ တၢ်ကတိၤလၢအမ့ၢ်အတီ ဒီးဂ့ၤလၢပှၤခဲလၢာ်တူၢ်လိာ်တထံၣ်မ့ၢ်အအံၤ, ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ ဒ်သိးအကအုၣ်က့ၤခီၣ်က့ၤပှၤတၢ်ဒဲးဘးဖိ လၢအမ့ၢ်အဒိၣ်ကတၢၢ်တဂၤလီၤ. လၢယမ့ၢ်အဒိၣ်ကတၢၢ်တဂၤလီၤ. ဒ်သိးအကအုၣ်က့ၤခီၣ်က့ၤပှၤတၢ်ဒဲးဘးဖိ လၢယမ့ၢ်အဒိၣ်ကတၢၢ်တဂၤလီၤ. တနံၤညါအံၤ ပဝဲနၤယၤသ့ၣ်တဖၣ် ပတမ့ၢ်တီနံၤတၢ်အဆံးဘၣ်. ဒီးကစၢ်ခရံာ်အတၢ်ဟဲလီၤလၢဟီၣ်ခိၣ်အံၤန့ၣ်ဒီး တမ့ၢ်လၢတၢ်ဂုၤတၢ်ဂၤအဂီၢ်ဘၣ်, မ့ၢ်ဒၣ်လၢပဝဲနၤယၤသ့ၣ်တဖၣ်အဂီၢ် ဒ်ကစၢ်ယွၤအတၢ်တိာ်အသိးန့ၣ်လီၤ. အဃိဒီးတနံၤညါအံၤ ပကဘၣ်ဆီတလဲက့ၤ တၢ်ကိၢ်တၢ်ဂီၤ တၢ်ပျံၤတၢ်ဖုးသ့ၣ်တဖၣ် ဆူတၢ်သူၣ်ခုသးခု လၢလါတလါအံၤ လၢခရံာ်အိၣ်ဖျဲၣ်အံၤ ဒီးလၢပတၢ်အိၣ်မူအပူၤန့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်တၢတဘီလၢဒုးသ့ၣ်နီၣ်ထီၣ်က့ၤပှၤ သူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, ကစၢ်ယွၤအတၢ်တိာ်အိၣ်ဒီး နၤယၤပှဲၤကိးဂၤဒဲးအဂီၢ် လၢလၢပှဲၤပှဲၤ, ဒီးတကးဒံးဘၣ် ကစၢ်ယွၤအိၣ်ဒီးတၢ်တိာ်လၢတနံၤညါအံၤ ပကအိၣ်မူလၢအပူၤဖျဲးဒီးတၢ်ပျံၤတၢ်ဖုးတၢ်ဘၣ်ယိၣ်စ့ၢ်ကီးန့ၣ်လီၤ. ခံခါတခါန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် သူၣ်ကိၢ်သးဂီၤတဂ့ၤ, သူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, ခရံာ်အိၣ်ဖျဲၣ်, ကစၢ်ခရံာ်ဟဲလီၤလၢဟီၣ်ခိၣ်အံၤန့ၣ်ဒီး မ့ၢ်ဒ်သိးဒီး ကဟဲမၤလၢပှဲၤန့ၣ် ကစၢ်ယွၤအတၢ်တိာ်လၢအိၣ်ဒီးအီၤန့ၣ်လီၤ. ဒ်သိးဒီး ကဟဲမၤလၢပှဲၤကစၢ်ယွၤအတၢ်တိာ်အဂီၢ်န့ၣ်လီၤ. အဃိဒီး ပမ့ၢ်ကွၢ်က့ၤ လၢလံာ်လူၤကၣ် အဆၢဒိၣ် 1 အဆၢဖိ 29 တုၤလၢ 37 န့ၣ် ပကထံၣ်ဘၣ် တၢ်မၤအသးလၢတၢ်ကွဲး လၢဘၣ်ထွဲဒီးကစၢ်ခရံာ်အိၣ်ဖျဲၣ်အဂ့ၢ်စ့ၢ်ကီးန့ၣ်လီၤ. လံာ်လူၤကၣ်အဆၢဒိၣ် 1 အဆၢဖိ 29 တုၤလၢ 37 န့ၣ်လီၤ. ဖဲန့ၣ်န့ၣ် လၢ 29 န့ၣ်တဲဝဲဒၣ်, ဒီးတုၤအထံၣ်ဝဲဒီးအသူၣ်ကိၢ်အသးဂီၤလၢအတၢ်ကတိၤအဃိ, ဒီးမ့ၢ်တၢ်ကတိၤဒ်လဲၣ်ဒ်လဲၣ်န့ၣ် ဆိကမိၣ်ဝဲဒၣ်လီၤ. သူၣ်ကိၢ်သးဂီၤ, ပဝဲပှၤကညီသ့ၣ်တဖၣ်, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပသူၣ်ကိၢ်သးဂီၤတၢ်သ့, ပသူၣ်ကိၢ်သးဂီၤတၢ်သ့, တဘျီဘျီ ပှၤဆိကမိၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ် ပတၢ်ဆိကမိၣ်ထီၣ်ဝဲဒၣ်အမျိုးမျိုးန့ၣ်လီၤ. ဖဲန့ၣ်န့ၣ် ကစၢ်ယွၤအကလုၢ်န့ၣ်စံးဘၣ်ဝဲဒၣ်, ကလုၢ်န့ၣ်စံးဘၣ်ဝဲဒၣ်, နီၢ်မၤရံ တဲဝဲဒၣ် ပျံၤတၢ်တဂ့ၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. တနံၤညါအံၤပဝဲနၤယၤ ပျံၤတၢ်တဂ့ၤ, ပဘၣ်ဘျုးလၢကစၢ်ယွၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ကစၢ်ယွၤဟ့ၣ်လီၤပဝဲဒၣ်သ့ၣ်တဖၣ်လၢအဖိခွါထဲတဂၤ, ဒ်သိးဒီး ကဟဲဒီးအုၣ်က့ၤခီၣ်က့ၤပဝဲဒၣ်သ့ၣ်တဖၣ်န့ၣ်လီၤ. အဃိဒီး လံာ်ဝံယၡါယၤအဆၢဒိၣ် 43, လံာ်ဝံယၡါယၤအဆၢဒိၣ် 43 အဆၢဖိ 1 န့ၣ် တဲဝဲဒၣ်, ဒီးခဲကနံၣ်အံၤ, ယွၤလၢအတ့လီၤနၤယၤကိာ်ဧၢ, ဒီးမၤနၤအံၣ်စရ့လးဧၢ, စံးဒ်အံၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယပှ့ၤက့ၤလံနၤလီၤ. ယကိးလံနၤလၢနမံၤလီၤ. နမ့ၢ်ယတၢ်လီၤ. နမ့ၢ်ယတၢ်လီၤ. ဒီးပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ် မ့ၢ်ဝဲဒၣ်ကစၢ်ယွၤအတၢ်, ဒီးကစၢ်ယွၤအၢၣ်လီၤအီလီၤတၢ်လၢလၢပှဲၤပှဲၤလၢ သုမ့ၢ်လဲၤခီဂာ်ထံဒီးယကအိၣ်ဒီးနၤ, ဒီးသုမ့ၢ်လဲၤခီထံမိၢ်ပှၢ်, ယက ထံတလုၢ်ဘၢဘၣ်သုဘၣ်, မ့ၣ်အူ, သုမ့ၢ်လဲၤခီဘၣ်မ့ၣ်အူဘၣ်ဆၣ်သနာ်က့ဒီး မ့ၣ်အူတအီၣ်ဘၣ်, မ့ၣ်အူလၢ်သ့ၣ်တဖၣ်တကိၢ်ဃံၢ်ကိၢ်ဃၢၤဘၣ်သုဘၣ်. အမ့ၢ်ဝဲဒၣ်ကစၢ်ယွၤအတၢ်တိာ် လၢတနံၤညါအံၤ အတၢ်ဟဲလီၤလၢပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိဒီး ပကွၢ်ကဒီးလၢလံာ်ခံကရံၣ်သူး အဆၢဒိၣ် 1 အဆၢဖိ 20 န့ၣ်, လံာ်ခံကရံၣ်သူးအဆၢဒိၣ် 1 အဆၢဖိ 20 ပာ်ဖျါဝဲဒၣ် အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တဖၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး, မ့ၢ်စ့ၢ်ကီးအမ့ၢ်လၢအဝဲဒၣ်အဃိ, လၢယွၤအလၤကပီၤအဂီၢ် လၢပဝဲဒၣ်အဃိလီၤ. တနံၤညါအံၤ ကစၢ်ခရံာ် အဲၣ်ဒိးမၤသကိးတၢ်ဒီးပဝဲဒၣ်သ့ၣ်တဖၣ်န့ၣ်လီၤ. ဒ်သိးဒီးကစၢ်အလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. အဃိဒီး ပမ့ၢ်အိၣ်ဒီးတၢ်ပျံၤတၢ်ဖုးတၢ်သူၣ်ကိၢ်သးဂီၤန့ၣ် ကစၢ်မၤတၢ်ဒီးပဝဲဒၣ်သ့ၣ်တဖၣ်ကသ့ဒ်လဲၣ်. ဒ်သိးဒီး ကစၢ်ခရံာ်အိၣ်ဖျဲၣ်ထီၣ်ကန့ၢ်အဂီၢ်န့ၣ်, စီၤယိၤသးဒီးနီၢ်မၤရံ ဘၣ်မၤသကိးတၢ်ဒီးကစၢ်ယွၤန့ၣ်လီၤ. တနံၤညါအံၤပဝဲနၤယၤ ဒ်သိးဒီးယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်, ပကဘၣ်ဃုသ့ၣ်ညါ ကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်, ဒီးတနံၤညါအံၤပကဘၣ်ဆိကတီၢ်ကွံာ် တၢ်သူၣ်ကိၢ်သးဂီၤ တၢ်ပျံၤတၢ်ဖုးသ့ၣ်တဖၣ်, ဒီးတနံၤညါအံၤန့ၣ် ပကဘၣ်သ့ၣ်ညါဝဲဒၣ်လီၤတံၢ်လီၤဆဲး လၢပမ့ၢ်ကစၢ်ယွၤအတၢ်, ဒီးကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်စ့ၢ်ကီး မ့ၢ်ဝဲဒၣ်ပတၢ်. တနံၤညါအံၤန့ၣ် ပကဆိကမိၣ်ထီၣ်က့ၤ ကစၢ်ယွၤအိၣ်ဒီးတၢ်တိာ်လၢလၢပှဲၤပှဲၤ လၢပဝဲနၤယၤသ့ၣ်တဖၣ်အဂီၢ်, ဒီးတနံၤညါပကဆိကတီၢ်ကွံာ် တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုးသ့ၣ်တဖၣ် လၢပတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. အဃိသတးဒီး ဖဲလၢလံာ် ခံပ့းတရူး အဆၢဒိၣ် 1 အဆၢဖိ 4 န့ၣ် တဲဝဲဒၣ်လၢ ခံပ့းတရူး အဆၢဒိၣ် 1 အဆၢဖိ 4 န့ၣ် တဲဝဲဒၣ်, ဒီးဟ့ၣ်လီၤစ့ၢ်ကီး ဟ့ၣ်လီၤလံစ့ၢ်ကီးပှၤလၢတၢ်စံးပာ်အဒိၣ်အမုၢ်, ဒီးအလုၢ်ဒိၣ်ပှ့ၤဒိၣ်, ဒ်သိးသုကပူၤဖျဲးဒီးတၢ်ဟးဂီၤလၢအကဲထီၣ်ဝဲလၢဟီၣ်ခိၣ်ချၢ လၢပသးကွံတၢ်အဃိ, ဒိးန့ၢ်ဃုာ်တၢ်အလုၢ်အလၢ်ဘၣ်ဃးဒီးယွၤန့ၣ်လီၤ. တနံၤအံၤပှၤဟီၣ်ခိၣ်ဖိသ့ၣ်တဖၣ် ဘၣ်အၢဘၣ်သီဒီးတၢ်သူၣ်လီသးကွံ, ဘၣ်အၢဘၣ်သီဒီးဟီၣ်ခိၣ်အဃံးမူးသ့ၣ်တဖၣ်လီၤ. ဘၣ်ဆၣ် ဒ်သိးဒီး ပကဒိးန့ၢ်တၢ် ပကဒိးန့ၢ်ဃုာ်တၢ် ဒီးကစၢ်ယွၤအဂီၢ်န့ၣ် တနံၤညါအံၤဖိခွါလၢအမ့ၢ်ဝဲဒၣ် ခိၣ်သးဘိယ့ၣ်ၡူးခရံာ်လၢတၢ်ဟဲလီၤဒီး အုၣ်က့ၤခီၣ်က့ၤပဝဲနၤယၤ အဃိဒီး တနံၤညါအံၤသ့ၣ်ညါ လၢကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလၢလၢပှဲၤပှဲၤလၢနၤယၤပဝဲသ့ၣ်တဖၣ်အဂီၢ်အဃိဒီး လၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီအလီၢ်န့ၣ် တနံၤညါအံၤပကဆီတလဲကွံာ် လၢတၢ်သးခု ဒီးပကဒုးအိၣ်ထီၣ်က့ၤတၢ်သးခုလၢ ပနီၢ်ကစၢ်ဒၣ်ဝဲအပူၤ, ပဟံၣ်ဖိဃီဖိအပူၤ, ဒီးလၢတၢ်ခဲလၢာ်အပူၤန့ၣ်တက့ၢ်. သၢဘီတဘီဒီးအကတၢၢ်တဘီန့ၣ်လီၤ. သၢဘီတဘီဒီးအကတၢၢ်တဘီန့ၣ်လီၤ. သူၣ်ကိၢ်သးဂီၤတဂ့ၤ, သူၣ်ကိၢ်သးဂီၤတဂ့ၤ. အဂ့ၢ်ဒ်အံၤ, ကစၢ်ယွၤအိၣ်ဒီးနၤထီဘိတဘိယူၢ်ဃီန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်လဲာ်တဲဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲလဲာ်တဲဝဲဒၣ်လၢ ပမ့ၢ်ကွၢ်လၢလံာ်မးသဲ အဆၢဒိၣ် 28, လံာ်မးသဲအဆၢဒိၣ် 28 လၢအဆၢဖိ 20 န့ၣ် တဲဝဲဒၣ် ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. အၤမ့ၣ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်န့ၣ်လီၤ. အဃိသတးဒီးပကထံၣ်ဘၣ် လၢလံာ်ယိၤဟၣ်အဆၢဒိၣ် 14 အဆၢဖိ 3 စ့ၢ်ကီးပာ်ဖျါဝဲဒၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 3 တဲဝဲဒၣ် ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး, ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ဒီးပကထံၣ်ဘၣ်လၢ ကစၢ်ယွၤအကလုၢ်ကထါတၢ်အၢၣ်လီၤအီလီၤ စးထီၣ်လၢ နီၢ်အံၤအူဒီးစီၤအၤဒၣ် ကစၢ်ယွၤအိၣ်ဒီးအဝဲသ့ၣ်, ဒီးပမ့ၢ်ကွၢ်က့ၤကဒီး တဆီဘၣ်တဆီ တဆီဘၣ်တဆီ, တုၤလီၤလၢကစၢ်ခရံာ်အစိၤဆၢကတီၢ်န့ၣ်, ကစၢ်ခရံာ်တဲဝဲဒၣ်လၢ ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. အဝဲဒၣ်အတၢ်အိၣ်ဒီးပှၤ, ဒီးတကးဒံးဘၣ် ဒ်အတၢ်အိၣ်ဒီးပဝဲဒၣ်သ့ၣ်တဖၣ်အသိးန့ၣ် ပမ့ၢ်ကွၢ်က့ၤကဒီး လၢတၢ်မူထူယိာ် life after death ပေါ့နော်, တၢ်မူထူယိာ် တၢ်အိၣ်မူလၢ ပကတဲလဲၣ် နီၢ်ခိသံဝံၤအလီၢ်ခံန့ၣ် လၢတၢ်မူထူယိာ်အပူၤဒၣ်လဲာ်န့ၣ် ကစၢ်အကလုၢ်ကထါန့ၣ်တဲဝဲဒၣ်လၢ ယအိၣ်ဒီး ကအိၣ်ဝဲဒၣ်ဒီးသု, ကအိၣ်ဝဲဒၣ်ဒီးပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ကစၢ်ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်အံၤန့ၣ် တမ့ၢ်တစိၢ်တလီၢ်ဖိဘၣ်, တမ့ၢ်တၢ်လၢအဘၣ်ဆၢဘၣ်တီၤဘၣ်. မ့မ့ၢ်အဂ့ၢ်တခီန့ၣ် အိၣ်ဒီးပဝဲဒၣ်သ့ၣ်တဖၣ် လၢပတၢ်အိၣ်မူပူၤ ကိးမုၢ်နံၤမုၢ်နၤဒဲး ထီဘိတဘိယူၢ်ဃီ လီၤစိၤလီၤထီဒီး လီၤစိၤလီၤဃၣ်န့ၣ်လီၤ. အဃိသတးဒီး တနံၤညါအံၤ ပကထံၣ်ဘၣ် လၢကစၢ်ယွၤအကလုၢ်ကထါ ပာ်ဖျါဝဲဒၣ်လၢ လံာ်မးသဲ အဆၢဒိၣ် 18 အဆၢဖိ 20, မးသဲ sorry လံာ်ဝံယၡါယၤအဆၢဒိၣ် 41 အဆၢဖိ 10, ဝံယၡါယၤ အဆၢဒိၣ် 41 အဆၢဖိ 10 န့ၣ် တဲဝဲဒၣ်ဒ်လဲၣ်. တဲဝဲဒၣ် ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်ကျၢၤလံနၤလၢယစုထွဲအတီအလိၤန့ၣ်လီၤ. ပျံၤတၢ်တဂ့ၤ, ကစၢ်ယွၤဒုးဆူၣ်ထီၣ်ပဝဲနၤယၤသ့ၣ်တဖၣ် ပဂံၢ်ပဘါ ခီဖျိလၢတနံၤညါအံၤ ကစၢ်ခရံာ်အတၢ်အိၣ်ဒီးပဝဲဒၣ်သ့ၣ်တဖၣ် လၢပသးသမူအတၢ်လဲၤအပူၤန့ၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ တဲဝဲဒၣ်လၢ ယမ့ၢ်ကးဒီးဟါ, တၢ်အခီၣ်ထံးဒီးတၢ်အကတၢၢ်လီၤ. အဃိသတးန့ၣ်ဒီး ဒ်အဝဲဒၣ်အကလုၢ်ကထါအသိးန့ၣ် တၢ်အိၣ်ဒီးမိၢ် နီၢ်အံၤအူဒီးစီၤအၤဒၣ်, ကစၢ်ယွၤအိၣ်ဒီးအဝဲသ့ၣ်, ဒီးတုၤလၢပစိၤဆၢကတီၢ်ခဲအံၤန့ၣ် ကစၢ်ယွၤအိၣ်ဒီးပဝဲဒၣ်သ့ၣ်တဖၣ်န့ၣ်လီၤ. God is presence, God is presence. ကစၢ်ယွၤန့ၣ်တပာ်တဒၢအမဲာ်ဒီး တပာ်တ့ၢ်ပဝဲဒၣ်သ့ၣ်တဖၣ်နီတဘျီဘၣ်. ကစၢ်ယွၤအိၣ်ဒီးပဝဲဒၣ်သ့ၣ်တဖၣ်ထီဘိတဘိယူၢ်ဃီအဃိဒီး ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. တနံၤညါအံၤ နပာ်ကတီၢ်ကွံာ်နတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် မ့ၢ်သ့မ့ၢ်န့ၢ်န့ၣ်ဒီး တနံၤညါအံၤတၢ်လၢတၢ်ပှဲၤလၢနဂီၢ်န့ၣ်လီၤ. ပပာ်တ့ၢ်ကွံာ် တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ပဆိကတီၢ်ကွံာ်အီၤ မ့ၢ်သ့ဒီးမ့ၢ်န့ၢ်န့ၣ် တနံၤညါအံၤ ယွၤအတၢ်လၢတၢ်ပှဲၤ, ယွၤအတၢ်အိၣ်ဒီးပဝဲဒၣ်သ့ၣ်တဖၣ်, ယွၤအတၢ်အၢၣ်လီၤအီလီၤသ့ၣ်တဖၣ် ဒီးကစၢ်ယွၤအတၢ်တိာ်လၢပဝဲသ့ၣ်တဖၣ်အဂီၢ်န့ၣ် ကမ့ၢ်ဝဲဒၣ်လီၤတံၢ်လၢပဝဲကိးဂၤဒဲးအဂီၢ်န့ၣ်လီၤ. အဃိဒီး ဒ်လံာ်ယိၤဟၣ်အဆၢဒိၣ် 14 အဆၢဖိ 1 တဲဝဲဒၣ်အသိး, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤအသိးန့ၣ်ဒီး, တနံၤညါအံၤပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး လၢခရံာ်အိၣ်ဖျဲၣ်, ခရံာ်အတၢ်ဟဲအိၣ်ဖျဲၣ် လၢပဝဲနၤယၤအဂီၢ် ကမ့ၢ်ဒၣ်ဝဲလၢအိၣ်ဖျဲၣ်ထီၣ်လၢပသးကံၢ်ပူၤ, ဒီးပကတူၢ်လိာ်အီၤလၢတၢ်သူၣ်ခုသးခု, လၢအပူၤဖျဲးဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ဒီးတနံၤညါပကမၤလီၤတံၢ်က့ၤ ပတၢ်အိၣ်မူ လၢတၢ်လဲၤတၢ်ဒီးကစၢ်ယွၤ လၢပသးသမူတၢ်လဲၤအပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤ ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး ယွၤအပှၤဂီၢ်မုၢ်ကိးဂၤဒဲး လၢအနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီတဆံးတက့ၢ်အံၤ, ဒီးယွၤကဒုးဆူၣ်ထီၣ်သုဂံၢ်သုဘါ ဒုးပူၤဒုးဖျဲးဒီးတၢ်ဘၣ်ယိၣ်ဘၣ်ဘီ ကလုာ်ကလုာ်မံၤမံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.